မုာ်သး မုာ်သး ဟဲ န့ၣ်ခါမုာ်သးအံသးဆိကမိၣ် တၢ်မိၢ်ဒံၣ် တၢ်မိၢ်ဒံၣ် နီၢ်ပဒူၣ် ထံဖျိးလၢလိၤဒီး မ့ၢ်မရၤမၤသုဒ်လီၤန့ၣ်ဒီးထံဂၤန့ၣ် သ့ဃီၤယဲန့ၣ်ဝံၤယၤ ဘၣ်ဃးဒီးတူၢ်ဝဲ, ဘၣ်ကိၢ်, ဘၣ်သးထံန့ၣ်, ဘၣ်ထံန့ၣ် အသးထံဘဲ, တကိးဖးက့ၤ, ယတဲပာ်ဝဲ, အတမံၤနီၤ, အတမံၤဒံး, မ့မံၤထီၣ်ကဲးကဲးကဲးန့ၣ် မ့မံၤထီၣ်ကဲးကဲးန့ၣ် အဝံၣ်ဒိၣ်လံ, ယမဟါအိၣ်ဒီးမံၤထီၣ်ဖျၢၣ်ခံဖျၢၣ် မ့ၢ်ပှၤလၢ မ့ၢ်ဒ်သိးဒုးမ့ၢ်လၢပှၤညီအီၣ်, ဖျၢၣ်ခံဖျၢၣ်လၢအိၣ်ဘျီဧါ, မ့မံၤထီၣ်ဖျၢၣ်န့ၣ် အီၣ်ဒၣ်ဆံၣ်လၢာ်တအါဘၣ် အီၣ်လၢာ်တိၢ်ခံတိၢ်လီၤ. အအီၣ်ညါလၢဖဲသူနၤ အီၣ်ပၠးဝဲဒီး တကွံဘ့ၣ်, ကိၣ်ကံလၢ်, ကိၣ်ကံလၢ်ဘူးဒံးဘၣ်, ကိၣ်ကံလၢ်ဘျဲၣ်, ဒ်တၢ်မၤအီၣ်တဘျီယံ ပူလံဒီးလၢ်ဟ့ၣ်ပယီၤ, ဝဲ, မ့ၢ်လၢကိၣ်ကံလၢ်, အီၣ်ကလီၤပူလံဒီးနီတဘ့ၣ်, ဖုဖုဒဲ, ကိၣ်ကံဖးခိၣ်န့ၣ်ထံၣ်ဧါ, အဒိးဒီးအဖီန့ၣ်န့ၣ်ဒ် အကွၢ်လီၤဝဲဘီ အဘိၣ်ဘီဘီအီၣ်ဝဲကၠိနၤလၢ ကိၣ်ကံလၢ်, မ့ၢ်ကိၣ်ကံလၢ်ဒုးဝံၣ်ကံဂီၤ, ဘၣ်မၤအီၣ်ဂီၤ, ခဲကနွံလဲၤထံဆူနီၤ, မံလၢဆူလီၤလံဧါ, ပညီလၢပဘၣ်ဟဲက့ၤ ပဘၣ်ကၠီဒီးဖှဲးဒီးဖှဲး, ပှၤညီလၢအအီၣ်တဖံၣ်ဖိသၣ်လၢပှၤကျါတဘူၣ်ဘၣ်မး, အအီၣ်ခူသူၣ်, အတၢ်မူအီၣ်ကသးလၢပှၤကျါအီၣ်ဘူၣ်ဝဲတၢ်ကီၢ် မုာ်သၣ်အါကလၢာ်နီၤဖံ, ဝဲကွၢ်ပှၤမၤလၢမုာ်သၣ်ကွၢ်ဒီးအီၣ်တပံၣ်လံကိးလံ. ဒီးဘၣ်ဒဲးနီၢ်အဲၣ်ဖိမး နီၢ်အဲၣ်ဖိနီၤ တၢ်ဆံၣ်ဝံၤက့ၤဒဲးဆံး, တဘ့ၣ်တဘၣ်ညါဒီး ပထီၣ်ကၠိလၢညါ, တနံၤထံးဒဲးတဘ့ၣ်န့ၣ်, ဒီးမ့ၢ်ဒဲး တဘ့ၣ်တဘၣ်န့ၣ် အီၣ်အံၣ်လီၤပၠးဒဲး, မ့ၢ်ဧါ. မဲာ်ချံကိးဟ့ၣ်ဒီးမး. မ့ၢ်တဲလၢတၢ်အိၣ်တိာ်ခိၣ်ဂၤန့ၣ်, အဝံၣ်တပှၢ်လၢၤ, မုၢ်ဂၤကနၢၤလီၤ. အဝံၣ်ဒံးဘၣ်အီၣ်ဘၣ်တၢ်ထးခိၣ်ဟဲလီၤ, လၢအီၣ်လီၤယဲၢ်ဘ့ၣ်,